ညါအံၤ ပှၤမ့ၢ်ဟ့ၣ်ဂံၢ်ဟ့ၣ်ဘါဒီး ဘၣ်ဟ့ၣ်ဂံၢ်ဟ့ၣ်ဘါလီၤ. အဃိန့ၣ် ပသးခုထံၣ်ဘၣ် ပခိၣ်ပနၢ်သရၣ်သမါ တၢ်လၢ လ့ခၢၣ်တၢ်အိၣ်ဖှိၣ်န့ၣ် ဘၣ်မနုၤအဃိလၢ ယဘၣ်ဟဲလဲၣ်န့ၣ် ယထံၣ်ဘၣ် အဝဲသ့ၣ်ထူၣ်ထီၣ်ဒိၣ်ထီၣ် အဃိန့ၣ် ယမ့ၢ်သးဟဲ နီၢ်နီၢ်ယမ့ၢ်လဲၤဝဲအိၣ်မးန့ၣ် ပအိၣ်ဒၣ်ဟီဘီလၢပဟဲနီၢ်ကါဘၣ်ယံၤညါ ယမ့ၢ်သးဟဲ ဘၣ်မနုၤအဃိလဲၣ်န့ၣ် ပှၤတဲယၤ လၢပှၤမၤ Thanksgiving ပှၤမၤတၢ် Christmas ဘျီန့ၣ် ပှၤဟဲ ပှၤတနီၤထီၣ်ဒုး တၢ်အိၣ်ဖှိၣ်န့ၣ် နာ်က့ ပနၢ်ဟူဒီးမဟါဒီးတမံၤလီၤ. ပလ့ခၢၣ်တၢ်အိၣ်ဖှိၣ်န့ၣ် ကပှ့ၤတရီလီၤ. 2025 ပရၣ်ဒိၣ်တဲဝဲ လါ August န့ၣ် ဘၣ်သ့ၣ်သ့ၣ်န့ၣ် ပှၤကပာ် စီၤစံခွ့နီၢ်ကါန့ၣ် အဝဲန့ၣ်ယသးဆူၣ် ယသးခုကၢ ပလ့ခၢၣ်တၢ်အိၣ်ဖှိၣ် တၢ်ကဲလဲၣ်ခဲလၢာ် ပစံးဘျုးကစၢ်ယွၤလီၤ. ပတၢ်အိၣ်မူ ဒီးပတၢ်ဖံးတၢ်မၤလၢပရဲၣ်ကျဲၤပမၤအီၤ နၤလၢနသနၢၣ်နမၤ ယၤလၢယသနၢၣ်ယမၤ ပမၤသကိးဒၣ်ဝဲန့ၣ် ပမၤဒ်ပမၤမးနီၤ နာ်က့ပှၤလၢဒိထီၣ်ဒၣ် ဒီးဆိၣ်ဂ့ၤက့ၤပှၤန့ၣ် မ့ၢ်ဒၣ်ပကစၢ်ယွၤလီၤ. တနံၤညါအံၤ လၢခရံာ်အိၣ်ဖျဲၣ်အလါ ခရံာ်အိၣ်ဖျဲၣ်အလါမ့ၢ်တၢ်သူၣ်ခုသးခုအလါလီၤ. ဒီးပဝဲအါဂၤန့ၣ် ပသ့ၣ်ညါဒီးပပလၢၢ်ဘၣ်ဒီးပလဲၤခီဖျိဘၣ် ဂီၤနံၤဒဲးဃၣ်ဃၣ်လီၤ. တၢ်လၢလါ December န့ၣ် ဘၣ်မနုၤအဃိပှၤကိးဝဲလၢ Sweet December လဲၣ်. လါ January, February ပှၤတကိးလၢ Sweet February, Sweet January ဘၣ်. လါတဘ့ၣ်ပှၤကိးဝဲလီၤဆီ. အဃိန့ၣ် လၢလါတဘ့ၣ်အပူၤန့ၣ် ပထံၣ်ဘၣ်တၢ်သူၣ်ခုသးခု အိၣ်ဝဲဒၣ်သၢခါ. တၢ်ကဲတခါန့ၣ်မ့ၢ်ဒၣ် event, event ပကတဲလၢ တၢ်လၢအမၤသး sweet time ခီဖျိလၢ sweet time အိၣ်လၢလါတဘ့ၣ်အပူၤအဃိန့ၣ် ပှၤကိးဝဲလါတဘ့ၣ်လၢ sweet December လီၤ. Sweet time န့ၣ် ခီပညီ ဒ်ပတဲတ့ၢ်မုၢ်ကီၢ်အသိးလီၤ. ခဲအံၤ ပဝဲလ့ခၢၣ်တၢ်အိၣ်ဖှိၣ် ပအိၣ်ဖှိၣ်ရဲၣ်လီၤဘၣ် ဒ်သိးပနၢ်ဟူ ပနဲၣ်ရွဲၣ်တဲမုၢ်ကီၢ်န့ၣ်နီၤ ဘၣ်ရၣ်တၢ်ရဲၣ်လီၤဘၣ် ပကမၤလၢပှၤခရံာ်အိၣ်ဖျဲၣ်ဖဲလဲၣ် ပကမၤတၢ်ဟူးတၢ်ဂဲၤမနုၤလဲၣ် ပှၤမုၣ်ကရၢခံန့ၣ်မူဒါမနုၤလဲၣ် ဒီးဒ်န့ၣ်အသိး လၢတၢ်အိၣ်ဖှိၣ်ပူၤအိၣ်ဒီးတၢ်ဟးသးဝံၣ်ဆၢဂ့ၤဆၢဝါ ပဖိပလံၤဟးသးဝံၣ်ဆၢဂ့ၤဆၢဝါ အတၢ်အိၣ်ဖှိၣ်ဟးသးဝံၣ် အဝဲဒၣ်တၢ်သ့ၣ်တဖၣ်အံၤ sweet time ဖဲလဲၣ်လီၤ. တၢ်လၢအမၤသးလၢအဒုးသးခုပှၤ တၢ်ဟူးတၢ်ဂဲၤ တၢ်မၤတၢ် ပထံၣ်ဘၣ်လၢပနီၢ်ဆံးခါလၢအိၣ်လၢပထံပကီၢ်နီၤ မ့မ့ၢ်လါ Christmas န့ၣ် ပသးခုမး ပှၤလဲၤဂဲၤလိာ်ကွဲပနီၢ်ဆံးခါ ပှၤစံၣ်တၢ်န့ၣ် ပှၤစံၣ်တီကီၢ်လဲၣ် ပှၤစံၣ်ဒွဲၣ်ပနဲဧါ ပှၤစံၣ်ထၢၣ်သ့ပှၤအိၣ်ဒီဒူၣ် ပှၤဂဲၤလိာ်ကွဲ အဝဲလၢပဂီၢ်န့ၣ် ပသးမုာ်မး ပဝဲဖိသၣ်န့ၣ် ဖဲန့ၣ် အမ့ၢ်တုၤလၢ ပသးလီၤထဲလါ December န့ၣ် အိၣ်ဒီးပှၤထီဘိလီၤ နာ်က့ အိၣ်ဒီးပှၤတနံၤမးတဘျီလီၤ. ပတအီၣ်ဘၣ်တကၢ်လိယဲၢ်ဘၣ် ပှၤဒုးအီၣ်ဘၣ်တကၢ်လိတနံၤမးတဘျီလီၤ. လဲၤကွၢ်တၢ်ဂီၤမူမုာ်မး တၢ်ဖိန့ၣ် ပှၤ နတၢ်ဂီၤမူကွံာ်န့ၣ် ပှၤပျးတၢ်ဂီၤမူ ကွၢ်တကွၢ်တၢၢ်န့ၣ် မုၢ်ဝါထီၣ်လံ ပှၤသ့တၢ်မူ ပှၤက့ၤန့ၣ် မ့ၢ်လၢလၢဘိမုၢ်ကျါ နီၢ်ဆံးဒံးဘၣ် ဖိသၣ်မုာ်မး လၢ Christmas ခါန့ၣ် အဝဲ sweet time ဘၣ်မနုၤတၢ်သူၣ်ခုသးခု အိၣ်လၢလါတဘ့ၣ်အပူၤ ကိးလၢ sweet time ခံခါတခါ sweet message ခီပညီန့ၣ် တၢ်ကစီၣ်အမုာ် တၢ်ကစီၣ်လၢအဆၢ တၢ်ကစီၣ်လၢအမၤမုာ်သးသ့ၣ်တဖၣ်န့ၣ် အိၣ်ဖှိၣ်ဝဲလါတဘ့ၣ်အပူၤလီၤ. ပနၢ်ဟူဒ်ယတဲတ့ၢ်မုၢ်ကီၢ်အသိးလီၤ. ပနၢ်ဟူဘၣ်လၢပလ့ခၢၣ်တၢ်အိၣ်ဖှိၣ် တယံာ်ဘၣ်ဒီး ပအိၣ်ဘၣ်လၢကစၢ်တၢ်လီၢ်တၢ်ကျဲလီၤ. အဝဲအံၤ မ့ၢ်တၢ်ကစီၣ်လၢအမုာ် ဒီးတၢ်ကစီၣ်လၢအမုာ်အိၣ်ဒီဒူၣ်လီၤ. မ့မ့ၢ်လၢကစၢ်ခရံာ်အိၣ်ဖျဲၣ်အီၤန့ၣ် တၢ်ကစီၣ်လၢအမုာ်ဒိၣ်ကတၢၢ်န့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အအိၣ်ဖျဲၣ်လီၤ. ပကၤဘြံၤအ့လး တချုးလၢကစၢ်ယ့ၣ်ၡူးခရံာ်အအိၣ်ဖျဲၣ်လီၤန့ၣ် ကလူး 14 ဂၤ လၢတဲပာ်ကစၢ်ယ့ၣ်ၡူးခရံာ်အဂ့ၢ် လၢကစၢ်ယ့ၣ်ၡူးခရံာ်တၢ်ဂ့ၢ်အိၣ်ဖျဲၣ်လီၤတဘျီညါအံၤန့ၣ်လီၤ. ဒီးမ့ၢ်ဝဲဒၣ်ဝံမံကၤ, ဝံစကၤရယၤ, ဝံယၡါယၤ ဒီးဝံယံးရမံယၤ, ဝံလွံၢ်ဂၤတဲပာ်ဝဲမ့ၣ်ၡံယၤကဟဲ. အဃိန့ၣ် တုၤလၢတၢ်ဆၢကတီၢ်ဘၣ်ဒီး ဖဲပှၤကွၢ်သိလၢမုၢ်နၤခါဒီး ဒ်ပသ့ၣ်ညါတ့ၢ်အသိး လဲၤအိၣ်ခိးအဃိန့ၣ် တၢ်ကစီၣ်ဟဲ တၢ်သးခုသးဒိၣ်ကစီၣ် Joy to the World ဖဲန့ၣ်လီၤ. အဝဲန့ၣ် တၢ်သးခုအဒိၣ်ကတၢၢ်လၢပဝဲပှၤခဲ နၤယၤယွၤဖိဒိၣ်ဖိခွါခဲလၢာ်အဂီၢ်န့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ် ဟဲအုၣ်က့ၤခီၣ်က့ၤပှၤ, ဟဲလိၣ်ထီၣ်က့ၤသးလၢပှၤကညီ, ဟဲအိၣ်ဖျဲၣ်ထီၣ်က့ၤလၢပဂီၢ်, အဝဲမ့ၢ်တၢ်သးခုဒိၣ်ကတၢၢ်လၢပဂီၢ်, မ့ၢ်ဝဲဒၣ် sweet message တခါန့ၣ်လီၤ. ဒီးတၢ်သၢခါတခါ ဘၣ်မနုၤအဃိပကိးလၢ sweet December လဲၣ်န့ၣ် ခီပညီန့ၣ် sweet songs တၢ်သူၣ်ဝံၣ်သးဆၢလၢအမုာ်သ့ၣ်တဖၣ်သီၣ်ထီၣ်, ဖဲပကမူၤဖိဒိၣ်မုၣ် ဒိၣ်အံၤသးဝံၣ်ဒၣ်ကနၣ်ဘၣ်မ့ၢ်ယါ, ယဆိကမိၣ်သးလၢတကတၢၢ်ဒီးကနၣ်ပျဲတကတၢၢ်ဘၣ်လံ, မ့ၢ်မး ပဖိပလံၤသ့ၣ်တဖၣ်အံၤနီၤ အိၣ်ဒီး music team အိၣ်ဒီးပှၤရဲၣ်ကျဲၤန့ၢ်အီၤ, အဝဲယဲယဝၤတနၤအိၣ်တကွၢ်လၢ်တၢ်သ့ၣ်, နာ်က့မ့မ့ၢ်လၢ violin ဟဲယတကျၢၤဘၣ်လီၤ. နာ်က့ပထံၣ်ဘၣ်ပဖိပလံၤသ့ၣ်တဖၣ် ဘၣ်တၢ်ရဲၣ်ကျဲၤန့ၣ် ပနၢ်ဟူ တၢ်လၢ music စံးတၢ်န့ၣ် တမ့ၢ်ထဲလၢတၢ်သးဝံၣ်တခါဘၣ်, တၢ်ဒ့နာ်က့ပှၤကိးဝဲ music ဒ်လီၤ. အဝဲန့ၣ် တၢ်သူၣ်ဝံၣ်သးဆၢမ့ၢ်ဂ့ၤ တၢ်ဒ့တၢ်အူမ့ၢ်ဂ့ၤ မ့ၢ်တၢ်လၢအမၤမုာ်သးလီၤ. ဒ်န့ၣ်အသိး ပနၢ်ဟူဘၣ်တၢ်သးဝံၣ်အယုၢ်တဖၣ်ယုၢ်န့ၣ် ဖဲမုၢ်ကလၢ ဟံၣ်ဖိဃီဖိ သရၣ်မုၣ်နီၢ်ဝါ သးဝံၣ်မ့ၢ်ဂ့ၤ, တၢ်သးဝံၣ်လၢပသးဝံၣ်လံာ်သးဝံၣ်ကစၢ်ယွၤ မ့ၢ်တၢ်လၢအမၤမုာ်ဒီးဟ့ၣ်ကစၢ်ယွၤလၢတၢ်လၤကပီၤ, အဝဲမ့ၢ်တၢ်သူၣ်ခုသးခု sweet song သ့ၣ်တဖၣ်န့ၣ်လီၤ. အဃိန့ၣ် ပစံးဘျုးကစၢ်ယွၤ တနံၤညါအံၤ လၢပဟဲထံၣ်လိာ်ဘၣ်ပသး ဒီးဟ့ၣ်ဘၣ်လိာ်ပသး ဖုၣ်ကိာ်န့ၣ်လီၤ. ပှၤအါဂၤပှဲၤသူၣ်ဖှံသးညီ, ပှၤအါဂၤကမၤလၤကပီၤ, ရံအိၣ်ဖျဲၣ် မူသးဖှံအါအါဂီၢ်ဂီၢ်, ဘၣ်ဆၣ်တၢ်လၢခရံာ်အိၣ်ဖျဲၣ် အခီပညီဒ်လဲၣ်, အမံၤအမျိုး ပှၤအါဂၤကတဲဝဲ ဘၣ်ဆၣ်မ့မ့ၢ်လၢယၤ, ပှၤဂံၢ်စၢ်ဒ်သိးယၤတခီ, ယနာ်ခရံာ်အိၣ်ဖျဲၣ်အံၤမ့ၢ်လၢယဂီၢ်, ခရံာ်မ့ၢ်ဝဲတၢ်ကပီၤ, ခဲအံၤခရံာ်အိၣ်ဖျဲၣ်ထီၣ်, လၢပှၤတၢ်ဒဲးဘးဖီ, နၤဒီးယၤအဂီၢ်, မ်ပမၤကွၢ်က့ၤပကျဲ, ဟဲက့ၤဆူယွၤတၢ်အဲၣ်, အိၣ်မူအါထီၣ်လၢခရံာ်အဂီၢ်, ခရံာ်အိၣ်ဖျဲၣ်ကမ့ၢ်တၢ်ဆိၣ်ဂ့ၤနဂီၢ်. တၢ်လၢကစၢ်ခရံာ်အိၣ်ဖျဲၣ် အခီပညီဒ်လဲၣ်, အမံၤအမျိုး ပှၤအါဂၤကတဲဝဲ ဘၣ်ဆၣ်မ့မ့ၢ်လၢယၤ, ပှၤဂံၢ်စၢ်ဒ်သိးယၤတခီ, ယနာ်ခရံာ်အိၣ်ဖျဲၣ်